ဒီပုၢ်ဒီဝဲၢ် ဟါလၢအဂ့ၤကိးဂၤဒဲး, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံမ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်နီတမံၤဘၣ်. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢယဃုထၢဝဲခံပတီၢ်လၢအမ့ၢ်ဝဲတၢ်ဂ့ၢ်တၢ်ကျိၤ တၢတခါန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤဘၣ်ဃးဒီးသုးခိၣ်တးဘီအတၢ်ပာ်ဖျါထီၣ်သး, တၢ်ပာ်ဖျါထီၣ်ဝဲဒၣ်တၢ် ပကတဲလဲၣ် အတၢ်ပာ်သူၣ်ပာ်သးဒီးအဝဲဒၣ်ဖဲဒိးန့ၢ်ဘၣ်ဝဲ အဝဲတၢ်သူၣ်ဒူသးဒူလၤကပီၤဝံၤတၢ်ဂ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ကမ့ၢ်ဝဲဒၣ်ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢလၢပသ့ၣ်ညါဝဲကညီကီၢ်စဲၣ်ပူၤ ဖဲအဝဲဒၣ်ရၤမတံဟီၣ်ကဝီၤလၢရွှေကုက္ကိုဝ့ၢ်သီ တၢ်လီၢ်လၢပှၤမၤဝဲ ဂျၢၣ်ဖၠၣ် အတၢ်ဖိတၢ်လံၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ဆှၢဃီၤဝဲတၢ်ဖိတၢ်လံၤဆူကီၢ်ကၠီၣ်တဲၣ်တကပၤဒီး ကၠီၣ်တဲၣ်ပၢၤကီၢ်ဒီးသုးဖီၣ်ချုးဝဲအါဝီဝီတၢ်ဂ့ၢ်တခါန့ၣ်လီၤ. ဒီးမ့မ့ၢ်တၢ်ဂ့ၢ်တၢ်ကျိၤတၢ်ကစီၣ်လၢတၢတခါန့ၣ်ဒုး အဝဲကွဲးလီၤဝဲလၢပယီၤကျိာ် ကိးဖုဖုဝဲလီၤ. သနာ်က့ယဖးလၢပယီၤကျိာ် မ့ၢ်တလီၤတံၢ်လီၤဆဲး မ့ၢ်တလီၤဒွးဘၣ်ဒီး လၢကညီကျိာ်ယကရှဲပၠးလၢအဂ့ၤကတၢၢ်. သနာ်က့ဒီပုၢ်ဒီဝဲၢ်တနီၤအဂီၢ်ဒီး လၢပယီၤကျိာ်ဒီးဖးဝဲမ့ၢ်ဘၣ်ဒီးတၢ်ဂ့ၢ်ကီတအိၣ်ဘၣ်ဒ်န့ၣ်မ့ၢ်နီၤ. အဝဲန့ၣ်ဃ့ကညးဆူဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်အဝဲတၢတပတီၢ်, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် သုးခိၣ်တးဘီအဝဲတဲဝဲဒၣ်ဒ်လဲၣ်နီၤ, ငါတို့တစ်မျိုးသားလုံးအတွက်ပဲ တော်လှန်ရေးလုပ်နေတာ မဟုတ်ဘူး။ တစ်နိုင်ငံလုံးမှာရှိတဲ့ ပြည်သူလူထုတွေ လွတ်မြောက်ဖို့အတွက် ငါတို့တိုက်ပွဲဝင်နေကြတာ ဖြစ်တယ်လို့ ဗိုလ်မှူးစောကိုကို ခေါ် စောတာဘီနီၤ. ပမၤတၢ်ပၢၢ်ဆၢဝဲအံၤ တမ့ၢ်ထဲလၢပှၤတကလုာ်ဧိၤအဂီၢ်ဘၣ်. ကမျၢၢ်ခဲလၢာ်လၢအအိၣ်လၢထံကီၢ်ဒီတဘ့ၣ်အံၤ ကထူၣ်ဖျဲးထီၣ်အဂီၢ် ပၢၢ်ဆၢဒုးတၢ်န့ၣ်လီၤ. ပပၢၢ်ဆၢဒုးတၢ်န့ၣ်လီၤ. သုးခိၣ်အဝဲစီၤကိကိ ကိးစီၤတၢ်ဘီ စံးဝဲဒၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကွဲးဝဲဒ်လဲၣ်, ဗိုလ်မှူးစောကိုကို ခေါ် စောတာဘီသည် ရှေ့တန်းစစ်မြေပြင်တွင် မကြောက်မရွံဘဲ အကြမ်းဖက်စစ်ကောင်စီ နိုင်ငံတော်အဆင့် အောင်ဇေယျစစ်ကြောင်းကို တိုက်ခိုက်ရိုက်ချိုးဖျက်ဆီးနိုင်ပြီး ရဲစွမ်းသတ္တိအပြည့်နှင့် ခေါင်းဆောင်မှုအရည်အချင်း ပြည့်မီသည့် ဗိုလ်မှူးတစ်ယောက်အဖြစ် သူရဘွဲ့တံဆိပ်ကို ကရင်အမျိုးသားလွတ်မြောက်ရေးတပ်မတော် KNLA ဗဟိုစစ်ဌာနချုပ်မှ တဦးစီ ပထမတန်း ဂျီဝါ ဗိုလ်မှူးချုပ် စောတမလှသော ကိုယ်တိုင်သွားရောက် ဂုဏ်ပြုချီးမြှင့်ခဲ့သည်. အခီပညီဒ်န့ၣ်မ့ၢ်နီၤ သုးခိၣ်တးဘီအံၤန့ၣ် တဲဝဲဒၣ် ဘၣ်တၢ်ကိးစ့ၢ်ကီးမံၤလၢသုးခိၣ်စီၤကိကိမ့ၢ်နီၤ, စီၤကိကိဒီးပသ့ၣ်ညါဖးအံၤလံမ့ၢ်နီၤ, သနာ်က့အမံၤအစဲးမံၤလၢသုးခိၣ်တးဘီ လၢဘၣ်တၢ်သ့ၣ်ညါအါလၢသုးခိၣ်တးဘီန့ၣ် တဲဝဲဒၣ်မ့ၢ်နီၤ လၢတၢ်ဟူးဂဲၤလၢဒုးယၤတၢ်မဲာ်ညါတၢ်ဒုးပျီန့ၣ် အဝဲတယွ့ဝဲဟီၣ်ကဝီၤတၢ်အိၣ်သးဘၣ်ဒီး တဲဝဲဒၣ် အဝဲတုၤဒၣ်လဲာ်ခီၣ်ဆၢဒုးဆၢဝဲဒၣ် သုးမီၤစိရိၤပာ်လီၤဝဲဒၣ်ထံကီၢ်ဒီတဘ့ၣ် ပတီၢ်တၢ်ဒုးလၢမ့ၢ်ဝဲ အောင်ဇေယျသုးကျိၤအံၤ အဝဲဂုာ်ကျဲးစၢးခီၣ်ဆၢဒုးဆၢဝဲ ဒီးတြီဆၢဝဲန့ၣ်အဃိ သုးခိၣ်တးဘီအံၤ အဝဲဒိးန့ၢ်ဘၣ်ဝဲဒၣ်တၢ် အဝဲဒၣ်တၢ်သူၣ်ဒူသးဒူအလၤကပီၤ ဒီးမ့ၢ်စ့ၢ်ကီးဝဲဒၣ်ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး လၢသုးဝဲၤလီၢ်ခိၣ်သ့ၣ်တဖၣ် သုးရိၣ်မဲခိၣ်ကျၢၢ်လၢအမ့ၢ်ဝဲ G1 သုးခိၣ်စီၤတၢ်မျၢ်သီ အနီၢ်ကစၢ်ဒၣ်ဝဲလဲၤဟ့ၣ်မၤလၤကပီၤအီၤန့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ဗိုလ်မှူးစောကိုကိုသည် ရန်သူများကို ချေမှုန်းတိုက်ဖျက်ရာတွင် အောင်အချက်ပါ အရည်အချင်းများကို အခြေခံ၍ ဒီဘွဲ့တံဆိပ်ကို လက်ခံရရှိခဲ့ဖြစ်သည်. ခီဖျိသုးခိၣ်တးဘီအံၤန့ၣ် သုးခိၣ်အောင်ကိုကိုအံၤမ့ၢ်နီၤ, မံၤလၢသုးခိၣ်တးဘီစီၤကိကိအံၤမ့ၢ်နီၤ, အဝဲမ့ၢ်ပှၤတဂၤလၢ ဟူးဂဲၤလၢဒုးယၤတၢ်မဲာ်ညါသ့ၣ်တဖၣ်ပှဲၤဒီး အကံၢ်အစီအလၢအပှဲၤအဃိသတးဒီး ဒိးန့ၢ်ဘၣ်ဝဲတၢ်သူၣ်ဒူသးဒူအပတီၢ်အံၤဒီး တူၢ်လိာ်ဝဲဒၣ်ဂ့ၤဂ့ၤန့ၣ်လီၤ. ဒီးတၢ်ကွဲးအပူၤန့ၣ် တဲဝဲ တစ် လုပ်ထုံးလုပ်နည်းအတိုင်း အထက်မှအဆင့်ဆင့်သောအခါ စောများ၏ ထောက်ခံချက်အပြင် သူ၏ ကွပ်ကဲမှုအောက်တွင် အတူတိုက်ပွဲဝင်သူ သုံးဦး ထောက်ခံမှုအပေါ် ကာကွယ်ရေးဌာနမှူး အတည်ပြုလက်မှတ်ရေးထိုးထားခြင်း နီၣ်ဂံၢ်တၢထံၣ်တၢ်ပာ်ဖျါန့ၣ် လၢအဝဲတၢ်ဖံးတၢ်မၤအတပတီၢ်ဘၣ်တပတီၢ်အတၢ်ဟူးတၢ်ဂဲၤပတီၢ်န့ၣ် အဖီခိၣ်န့ၣ် ဘၣ်တၢ်ပာ်ဂၢၢ်ပာ်ကျၢၤဝဲ လၢအပှဲၤဒီးလၢတၢ်ဂ့ၢ်ဝဲအံၤအဖီခိၣ် လၢအဝဲတၢ်တီခိၣ်ရိၣ်မဲဝဲ တၢ်ဟူးတၢ်ဂဲၤမ့ၢ်ဂ့ၤ, ဒီးတၢ်အဝဲ တၢ်တီခိၣ်ရိၣ်မဲလၢဒုးယၤတကပၤမ့ၢ်ဂ့ၤ, လၢပှၤလၢနုာ်လီၤသကိးဃုာ်ဒီးအီၤ ဒုးယၤ ပှၤမၤသကိးတၢ်သၢဂၤစ့ၢ်ကီး ဆီၣ်ထွဲသခူထီၣ်အီၤစ့ၢ်ကီးဒီး တဲဝဲဒၣ်တကးဘၣ်အမဲာ်ညါ အဝဲလၢပသ့ၣ်ညါဝဲဒၣ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးလၢတၢ်ဒီသဒၢဝဲၤကျိၤခိၣ်ဒၣ်လဲာ် အနီၢ်ကစၢ်ဒၣ်ဝဲပာ်ဂၢၢ်ပာ်ကျၢၤဒီး ဆဲးလီၤဝဲစုပနီၣ်စ့ၢ်ကီးန့ၣ်လီၤ. နှစ် လၢနံပါတ် 2 မ့ၢ်နီၤ, ကောင်းမွန်သော အုပ်ချုပ်ကွပ်ကဲမှုနှင့် စစ်ရေး ทุ่มเทကြိုးစားမှုရှိခြင်း နီၣ်ဂံၢ်ခံထံၣ်တထံၣ်န့ၣ် အဝဲဒၣ်မ့ၢ်ဝဲဒၣ် ပှၤလၢတီခိၣ်ရိၣ်မဲတၢ်ဒီး ရဲၣ်ကျဲၤတၢ်အဂ့ၤ ဒီးဟူးဂဲၤဝဲလၢဒုးယၤတၢ်ရဲၣ်တၢ်ကျဲၤတဖၣ်န့ၣ် အဝဲ ဂ့ၤဝဲအဖီခိၣ် တၢ်ဂ့ၢ်တၢ်ကျိၤတဖၣ်ပၣ်ဃုာ်ဝဲ. နံပါတ် 3 နီၤ, တိုက်ပွဲတွင် ရဲစွမ်းသတ္တိပြည့်ဝစွာဖြင့် စွမ်းစွမ်းတမံ ကြိုးစားမှုရှိခြင်း လၢတၢ်ဒုးပတီၢ်ဒၣ်လဲာ်န့ၣ် အဝဲဟ့ၣ်လီၤတၢ်သူၣ်ဒူသးဒူ အိၣ်ဒီးအတၢ်ဖံးတၢ်မၤ ဒီးဟ့ၣ်လီၤသးတဲတဲဖျုဖျု ဂုာ်ကျဲးစၢးဝဲဂ့ၤဂ့ၤဘၣ်ဘၣ်အဖီခိၣ်, နီၣ်ဂံၢ်လွံၢ်န့ၣ် နိုင်ငံတော်အဆင့် အောင်စာရင်းစစ်ဆေးရေး အား ကြိုးအားနိုင်သွားအောင် စွမ်းဆောင်နိုင်ခြင်းတို့ဖြစ်သည်. လၢတၢ်ဂ့ၢ်လွံၢ်ထံၣ်တထံၣ်အဖီခိၣ်န့ၣ် တုၤဒၣ်လဲာ်လၢမီၤစိရိၤပာ်လီၤဝဲထံကီၢ်ဒီတဘ့ၣ် ဒုးယၤပတီၢ်လၢ အောင်စာရင်း ဒုးယၤရဲၣ်ကျဲၤန့ၣ် အဝဲတြီဆၢဒုးဆၢဝဲ ခီၣ်ဆၢဝဲတုၤအန့ၣ်တစုန့ၣ် လၢတၢ်သ့တၢ်ဘၣ်အိၣ်ဒီးအီၤန့ၣ် အဝဲပၣ်ဃုာ်ဝဲဒၣ်လၢတၢ်လၤကပီၤတၢ်ဂ့ၢ်တဖၣ်အံၤအဖီခိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤလၢသုးခိၣ်တၢ်ဘီတကပၤမ့ၢ်နီၤ. သနာ်က့ဒီး ဒ်လဲၣ်ဒ်လဲၣ်ဂ့ၤ အဝဲ သုးခိၣ် ပှၤသးစၢ်တဂၤလၢအကဲထီၣ်ဘၣ်ခိၣ်နၢ်ဒီးခါဆူညါတၢ်အိၣ်မ့ၢ်နီၤ. သနာ်က့ဒီး သုးခိၣ်သုးနၢ်လၢအဂၤစ့ၢ်ကီးနာ်က့န့ၣ် ဟ့ၣ်လီၤအသးဒ်န့ၣ်အိၣ်စ့ၢ်ကီးဒီဒူၣ်လီၤ. သနာ်က့ဒီး တၢ်ဒ်လဲၣ်ဒ်လဲၣ်န့ၣ် ကဘၣ်မ့ၢ်တၢ်မၤသကိးတၢ်လီၤမ့ၢ်နီၤ. လၢယတထံၣ်န့ၣ် အဝဲဒ်လဲၣ်ဒ်လဲၣ်ဂ့ၤ အဝဲ ဒီးအဝဲပှၤတနီၤနီၤဒုးကတဲ ဟ့ၣ် သုးခိၣ်တၢ်ဘီန့ၢ်ဘၣ်ဒီး သုးခိၣ်အဲၣ်စ့ဝါ သုးခိၣ်မတၤလၢကအိၣ်မး ဘၣ်ဆၣ်သနာ်က့တၢ်ခဲလၢာ်န့ၣ် တၢ်ဟူးတၢ်ဂဲၤန့ၣ် အဝဲသ့ၣ်န့ၣ်အိၣ်ဒီးတၢ်မၤသကိးတၢ်န့ၣ် ပသ့ၣ်ညါလီၤ. တၢ်သုးခိၣ်သုးနၢ်လၢအဂၤကီၢ်ရ့ၣ်ကီၢ်ဆၣ်လၢအဂၤအိၣ်ဒီဒူၣ်လီၤမ့ၢ်နီၤ. သနာ်က့ဒီးမ့ၢ်ဝဲဒၣ်သးစၢ်လၢအဝဲတီခိၣ်ရိၣ်မဲတၢ်အဖီခိၣ် ဒီးပမ့ၢ်ကွၢ်လၢအတၢ်လဲၤခီဖျိန့ၣ်ဒုး အဝဲကဘၣ်သံန့ၣ်အိၣ်တဘျုးဘျီလံမ့ၢ်နီၤ. သနာ်က့ပှၤတနီၤနီၤန့ၣ် ကဲခိၣ်ကဲနၢ်သးပှၢ်န့ၢ်အီၤနာ်က့ လၢကလဲၤခီဖျိတၢ်ဒုးဒ်သိးန့ၣ် တအိၣ်ဘၣ်အိၣ်ဒီဒူၣ်စ့ၢ်ကီးမ့ၢ်နီၤ. ခီပညီပှၤလၢပှ့ၤန့ၢ်လီၢ်လၤဒီးထီၣ်လီၢ်လၤအိၣ်ဒီဒူၣ်စ့ၢ်ကီးလီၤ. လၢ KNU အကျါမ့ၢ်ဂ့ၤ လၢအပူၤကွံာ်န့ၣ်မ့ၢ်နီၤ လၢ KNLA အကျါမ့ၢ်ဂ့ၤန့ၣ် ပတတဲလၢတၢ်ကလုာ်ဒူၣ်အဂၤ ပကတဲထဲလၢ အဝဲဒၣ်တၢ်ဒ်အံၤအဖီခိၣ် သနာ်က့ဒီးလၢအဝဲတၢ်ဟူးတၢ်ဂဲၤဒီးကြၢးဝဲဘၣ်ဝဲဒီးအသိးဒီး အဝဲ ဒိးန့ၢ်ဘၣ်ဝဲတၢ်သူၣ်ဒူသးဒူအလၤကပီၤဒ်န့ၣ်မ့ၢ်နီၤ. ဒီးဒီပုၢ်ဒီဝဲၢ်လၢအလဲၤသးသမူလၢဟ့ၣ်လီၤသးသ့ဂ့ၤ ဒီးလၢအပူၤကွံာ်သ့ၣ်တဖၣ်သ့ၣ်တဖၣ်န့ၣ် စ့ၢ်ကီး အဝဲကမ့ၢ်ဝဲခိၣ်နၢ်တဂၤလၢကဟံးထီၣ်ဖီၣ်ထီၣ်အံၤ မူဒါကစဲးမၤလၢမၤပှဲၤန့ၢ်က့ၤပှၤကလုာ်သ့ၣ်တဖၣ်အဂီၢ်န့ၣ် ပဆၢမုၢ်လၢ်စ့ၢ်ကီးန့ၣ်လီၤ. OK ပကလဲၤကဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါလၢဘၣ်ထွဲဘၣ်ဃးဝဲဒီးတၢ်ဂ့ၢ်တၢ်ကျိၤလၢ အဝဲဒၣ် ပှၤမၤဝဲ ကြားဖြတ် တၢ်ဖံးတၢ်မၤသ့ၣ်တဖၣ်လၢအဆှၢဃီၤဝဲတၢ်ဖိတၢ်လံၤလၢကီၢ်ကၠီၣ်တဲၣ်တကပၤမ့ၢ်နီၤ. အဝဲန့ၣ်ဘၣ်ဃးလၢထံဂုၤကီၢ်ဂၤတၢ်ဘျးစဲဃုာ်ဒီးကီၢ်ပယီၤပတၢ်အိၣ်သးမ့ၢ်နီၤ. ကၠီၣ်တဲၣ်ပၢၤကီၢ်ဖီၣ်ချုးဝဲဒၣ် ကြားဖြတ် တၢ်ဖိတၢ်လံၤလၢဘၣ်တၢ်ဆှၢဃီၤဝဲဆူကီၢ်ကၠီၣ်တဲၣ်တကပၤနီၤ. တၢ်ဂ့ၢ်တၢ်ကျိၤန့ၣ် ခိၣ်တီဒ်န့ၣ်, ဒီးတၢ်ဂ့ၢ်ဝဲဘၣ်တၢ်ပာ်ဖျါထီၣ်ဝဲဒၣ်လၢအမ့ၢ်ဝဲတၢ်ကစီၣ်တဘျုးခါညါ Tachileik News မ့ၢ်ဂ့ၤ, Mizzima မ့ၢ်ဂ့ၤ, ဒီးအဝဲဒၣ် Myawaddy Message Media မ့ၢ်ဂ့ၤ ပာ်ဖျါဝဲဒၣ်မ့ၢ်နီၤ. ကညီကီၢ်စဲၣ်ပူၤ တၢ်သုးဃီၤက့ၤဝဲဒၣ် ကြားဖြတ် တၢ်ဖံးတၢ်မၤ တၢ်ဖိတၢ်လံၤတဖၣ်ဆူကီၢ်ကၠီၣ်တဲၣ်ကီၢ်အခါ, တၢ်ဖိတၢ်လံၤလၢအမ့ၢ်ဝဲ computer, smartphone ဒီး SIM card အါအါဂီၢ်ဂီၢ်န့ၣ် ဘၣ်တၢ်ဖီၣ်ချုးဝဲန့ၣ်လီၤ တဲဝဲဒၣ်. ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ ကညီကီၢ်စဲၣ် ရၤမတံဟီၣ်ကဝီၤ ရွှေကုက္ကို တၢ်လီၢ် ပှၤမၤ ကြားဖြတ် ဖိတဖၣ် သုးက့ဝဲအတၢ်ဖိတၢ်လံၤလၢကၠီၣ်တဲၣ်ကီၢ်တကပၤန့ၣ် ဆၢကတီၢ်ဖဲလါ February ထီၣ်ဝဲဒၣ် 1 သီ 2025 မုၢ်ထူၣ် 11 နၣ်ရံၣ် မံးနံး 20 အဆၢကတီၢ်န့ၣ် ကီၢ်ကၠီၣ်တဲၣ် တၢ်အကီၢ်ရ့ၣ် မဲၣ်ရမးကီၢ်ဆၣ် မဲၣ်ရမးအဝ့ၢ်ဃၢၤသဝီကပၤ ကီၢ်ကၠီၣ်တဲၣ်သုးဒီးပၢၤကီၢ် တီခိၣ်ရိၣ်မဲဝဲ ပာ်ဖှိၣ်ဃုာ်ဂဲၤဝဲတၢ်ဘံၣ်တၢ်ဘၢကရူၢ် ဟးဆှၣ်ဝဲတၢ်ဘံၣ်တၢ်ဘၢဖဲကီၢ်ဆၢအခါ တၢ်ထံၣ်ဝဲသိလ့ၣ်တခိၣ်လၢအဘၣ် ဟဲနီၣ်ဃီၤဝဲဒၣ်လၢပှၢ်လၢ်ကျါကျဲလၢဘုခ့ကျိာ်ကပၤ ပှၢ်လၢ်ကျါကျဲအဃိ တၢ်ကွၢ်ဝဲကါတခိၣ်အံၤ အလီၢ်ခံဘၣ်တၢ်ကးဘၢအီၤဒီး တလးဘၣ်သ့ၣ်တဖၣ်ဒီး တၢ်ဂ့ၢ်ဝဲအံၤ ဖျါဝဲဒၣ်တဆှဲဘၣ်အဃိ အဝဲကၠီၣ်တဲၣ်သုးဒီးပှၤဘၣ်မူဘၣ်ဒါသ့ၣ်တဖၣ် တယာ်ဝဲလၢအကတီၢ်ဝဲတၢ်ဖိတၢ်လံၤလၢလီၤတိၢ်လီၤဆီတခါခါဒီး ဖဲန့ၣ်အခါ ကၠီၣ်တဲၣ်သုးကိးပတုာ်ဝဲ ကိးပတုာ်ဝဲဒၣ်ကါဝဲန့ၣ်ဒီး သမံသမိးဝဲဆၢကတီၢ် တုၤမ့ၢ်ကိးပတုာ်ကါအံၤဒီး ထံၣ်န့ၢ်ဝဲတၢ်ဖိတၢ်လံၤတဖၣ်အံၤ တဖိးသဲစးဘၣ်တဖၣ်အါအါဂီၢ်ဂီၢ်န့ၣ်လီၤ တဲဝဲဒၣ်. တၢ်ဖိတၢ်လံၤန့ၣ် တၢ်ချုး တၢ်ဖီၣ် တၢ်ဖိတၢ်လံၤတဖၣ်အကျါန့ၣ် ပၣ်ဝဲဒၣ် computer 19 ဖျၢၣ်, smartphone န့ၣ် 1251 ဖျၢၣ်, ဒီး SIM card န့ၣ် 274 ဘ့ၣ်. တၢ်ဖိတၢ်လံၤတဖၣ်အံၤ တၢ်သ့ၣ်ညါဘၣ်က့ၤဝဲလၢ ကညီကီၢ်စဲၣ်ရၤမတံဟီၣ်ကဝီၤ BGF ဝ့ၢ်ခိၣ် ရွှေကုက္ကို ဝ့ၢ်သီ ပှၤမၤ ကြားဖြတ် တဖၣ် အတၢ်ဖိတၢ်လံၤလၢအဆှၢဃီၤဝဲဒၣ် ဒီးသုးလီၢ်သုးကျဲဝဲဒၣ်လၢကီၢ်ကၠီၣ်တဲၣ်တကပၤအဂ့ၢ်န့ၣ်လီၤ တဲဝဲဒၣ်. လၢတၢ်တီၢ်ဝဲတၢ်ဖိတၢ်လံၤတဖၣ်အဂီၢ်န့ၣ် ဘၣ်တၢ်ငါဝဲဒၣ်ပှၤနီၣ်သိလ့ၣ်ကစၢ်တဂၤအံၤလၢစ့ယိၤန့ၣ် ယဲၢ်မၢဘး, ကဘၣ်တီဝဲတၢ်ဖိတၢ်လံၤတဖၣ် ကဘၣ်စးထီၣ်ဟံးန့ၢ်ဝဲဒၣ်ဖဲကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢသူမွဲကီၢ်ခိၣ်, ဒီးကဘၣ်လဲၤဆှၢဝဲဒၣ်ဆူ မဲၣ်ရမးအဝ့ၢ် ပုဂ္ဂလိက company တၢ်လီၢ်တတီၤဝံၤ, ဒီးကဘၣ်ဆှၢတီၤကဒီးဝဲဒၣ်ဆူ တဲဝဲဒၣ် အဝဲ စလၣ်ကဲအကီၢ်ရ့ၣ် လၢကိးဒၣ် ဝၼ်ထနၢ်ခိၣ် အကီၢ်ဆၣ်, ဒီးဝၼ်ထနၢ်ခိၣ်သဝီပူၤ ဖဲပှၤဟံၣ်တဖျၢၣ်အပူၤန့ၣ်လီၤ. တၢ်ဂ့ၢ်အံၤ ကါကစၢ်လၢအဘၣ်တၢ်ဖီၣ်ချုးတဂၤအံၤ အၢၣ်လီၤပာ်ဖျါထီၣ်က့ၤဝဲအတၢ်ဂ့ၢ်တၢ်ကျိၤအတၢ်ကမၣ်သ့ၣ်တဖၣ်န့ၣ်လီၤ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ ကီၢ်ကၠီၣ်တဲၣ်ထံဖိကီၢ်ဖိလၢအကဲပှၤနီၣ်ကါကစၢ်တဂၤလၢတၢ်ဖီၣ်ချုးအီၤအံၤ ဘၣ်တၢ်ဖီၣ်ဒုးဃာ်အီၤဖဲမဲၣ်ရမး ပၢၤကီၢ်ဝဲၤဒၢးန့ၣ်လီၤ. ဆၢကတီၢ်ခဲအံၤ ကၠီၣ်တဲၣ်ပၢၤကီၢ်တဖၣ် ရဲၣ်ကျဲၤလီၤဝဲဟီၣ်ကဝီၤတၢ်အိၣ်သးဒီး ကစဲးဟူးဂဲၤဖီၣ်အါထီၣ်ဝဲဒၣ် ပှၤမၤတၢ်ဒ်အံၤတဖၣ်န့ၣ်လီၤ. ဆၢကတီၢ်ခဲအံၤ ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ကညီကီၢ်စဲၣ်အပူၤ မၠၣ်ဝံၤဒံ ရွှေကုက္ကို မ့ၢ်တဲဝဲဒၣ်မ့ၢ်နီၤ ရွှေကုက္ကို နီၤ ဟီၣ်ကဝီၤ ကြားဖြတ် အတၢ်ဖံးတၢ်မၤလၢ company တၢ်မၤလီၢ်လၢအအိၣ်သူၣ်လီၤအသးတဖၣ်အံၤန့ၣ် ထံကီၢ်အါဘ့ၣ်ဒီး ထံကီၢ်အါဘ့ၣ်အိၣ်ဒီးတၢ်ဆီၣ်သနံး လၢတၢ်ကတြီမၤဟါမၢ်ကွံာ်ဝဲ အဂ့ၢ်အိၣ်ဝဲဒၣ်အဂီၢ်အိၣ်ဝဲအသိး သုးပၢၤကီၢ်ဆၢလၢအမ့ၢ်ဝဲ BGF အခိၣ် မောင်ချစ်သူ နာ်က့ ပာ်ဖျါထီၣ်ဝဲဖဲအပူၤကွံာ်လၢ ကမၤ အဝဲ ကမၤရှဲကွံာ်ဝဲဒၣ်ပှၤလၢအမၤ ကြားဖြတ် တၢ်လံၣ်အီၣ်လီအီၣ်တဖၣ် ကဖီၣ်ဝဲကဟံးန့ၢ်ဝဲအရ့ လၢတရူးထံဖိကီၢ်ဖိ လၢအလဲၤမၤတၢ်ဖဲန့ၣ်တဖၣ်အံၤ ပျံၤတၢ်ဒီး အါတက့ၢ်သုးလီၢ်သုးကျဲဆူ ကီၢ်ပယီၤကီၢ်ကၠီၣ်တဲၣ်ကီၢ်ဆၢ ဃိၣ်သၢဖျၢၣ်ဒီး တၣ်ဆံးလ့ၣ် ဟီၣ်ကဝီၤအါအဝီစ့ၢ်ကီးန့ၣ်လီၤ. ဖဲအပူၤကွံာ်စးသီ BGF ဖီၣ်ဝဲတရူးပှၤမၤ ကြားဖြတ် ဒီးထံဂုၤကီၢ်ဂၤသ့ၣ်တဖၣ် ပှၤမၤတၢ်ဖိဖဲ ရွှေကုက္ကို မၠၣ်ဝတံၤ ဟီၣ်ကဝီၤပူၤန့ၣ် ကအိၣ်ဝဲအဂၤ 50 ဘျဲၣ်ဒီး အိၣ်ဒီးတၢ်တိာ်လၢကအးလီၤဝဲဒၣ်ဆူကီၢ်ကၠီၣ်တဲၣ်အစုပူၤအခါ ခီဖျိသုးမီၤစိရိၤတပၤတဟ့ၣ်ဝဲတၢ်ပျဲဘၣ်အဃိ BGF တဖၣ်ဆှၢဃီၤဝဲတဘူၣ်လၢၤဘၣ်အဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဟါညါလၢတဲပၠးဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ. ဒီပုၢ်ဒီဝဲၢ် ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီမ့ၢ်အိၣ်အဂုၤအဂၤတမံၤမံၤအီၤဒ်န့ၣ် ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး.